ဂီၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. တချုးလဲၤတဆူတၢ်ပဲာ်ထံနီၤဖးဒီးတၢ်ကစီၣ်ဒံးဘၣ်န့ၣ် အဲၣ်ဒိးဆၢဂ့ၤဆၢဝါဘၣ် ယပှၤကလုာ်ဒီးထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ, မ်နံၤထီၣ်သီကဟဲစိာ်န့ၢ်သုတၢ်သူၣ်ဖှံသးညီတၢ်အီၣ်ကုၢ်အီပှဲၤန့ၣ် မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. လၢတနံၤညါအံၤန့ၣ် ဒီးတဟါတဂီၤညါအံၤန့ၣ် တၢ်ပဲာ်ထံနီၤဖးဒီးတၢ်ကစီၣ်တခီန့ၣ် ဖျါဒ်လာ်ယၤအသိးလီၤ. ဒီးတချုးလၢသုးခိၣ်သးမံညီၤဖိတပဲာ်ထံနီၤဖးဒံးဘၣ်န့ၣ် ကပျဲလီၤဆိန့ၢ်သု ဘၣ်ဃးဒီးဒီကလုာ်ဘျးစဲကရူၢ်စီၤဝဲၤကွာ်အကလုာ် ဒီးတဘျီဃီပှၤလၢအနၢ်ဟူတဖၣ်န့ၣ် ကပဲာ်ထံနီၤဖးဝ့ၢ်ဖးသိသးအီၤကသ့အဂီၢ်န့ၣ်လီၤ. ကိးဂၤဒဲး ယအဲၣ်ဒိးဟ့ၣ်သုတၢ်ကစီၣ်တခါလီၤ. ယမံၤမ့ၢ်စီၤဝဲၤကွာ်လီၤ. ဒီကလုာ်ပှၤဘျးစဲပှၤပၢလီၤဆ့ၣ်နီၤန့ၣ်လီၤ. ပတီၢ်လီၤဝဲဒၣ် အခီပညီန့ၣ် တၢ်တီၢ်လီၤဝဲဒၣ် လီၤဆီဒၣ်တၢ် ပဒိၣ်လၢ်တွဲတီၢ်လီၤဝဲဒၣ် ကီၢ်ခိၣ်စီၤပၤဝဲကၠံအတဝီတဝၢ်ဖဲကီၢ်ခိၣ်အသဝီ ပဲကယဲၢ်န့ၣ်န့ၣ် အခဲအံၤ အဝဲပယီၤလၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အဝဲဆီၣ်သနံးဝဲ ဖံးအါပ့ၤဝဲဒၣ်လၢတၢ်ကဘၣ်ပာ်လီၤကွံာ်အီၤလီၤ. တၢ်ကဘၣ်ပာ်လီၤကွံာ်အီၤလီၤ. တၢ်ကဘၣ်မၤလီၤပှီၢ်ကွံာ်အီၤလီၤ. အဃိသတးန့ၣ်န့ၣ် တၢ်တခါအံၤ ဒ်သိးသုကသ့ၣ်ညါအဂီၢ် ယဟ့ၣ်ဒုးသ့ၣ်ညါသုကညီဖိကိးဒံနီၢ်ဂၤဒဲး သုမ့ၢ်နၢ်ဟူဘၣ်တၢ် တၢ်အံၤ သုးခိၣ်သးမံညီၤဖိကနၣ်ကၢ်ဖးယံာ်လံ လၢတၢ်တချုးဘှီထီၣ်ဝဲဒံးဘၣ်ဒီးတၢ်တိာ်ပာ်ဝဲန့ၣ် သုးခိၣ်သးမံညီၤဖိတဲလီၤပာ်စၢၤလံ. တၢ်အံၤ မုၢ်နံၤခံကတၢၢ်န့ၣ် ပယီၤကကဲထီၣ်ဝဲဒၣ်လၢဒၣ်တၢ်ထီဒုၣ်ထီဒါဒီးပယီၤလီၤ. ဒီးတၢ်ဘှီထီၣ်ဝဲဒၣ် ဘၣ်အူကၠံအတၢ်သူၣ်ထီၣ်န့ၣ် မုၢ်နံၤခံကတၢၢ်န့ၣ် ကကဲထီၣ်ပယီၤအတၢ်သူၣ်ထီၣ်လီၤ. အဃိန့ၣ် သုးခိၣ်သးမံညီၤဖိထံၣ်ဘၣ်လၢဒၣ်ဒိၣ်ဝဲၤကျီမီၤကၠိန့ၣ် ကဲထီၣ်ဝဲဒၣ်ပယီၤအရူၢ်အတ့ ကဲထီၣ်ပယီၤအတၢ်သူၣ်ထီၣ်လီၤ. ပယီၤသံပယီၤကဲထီၣ်ဝဲလၢပယီၤအတၢ်လီၤ. အဃိန့ၣ် မုၢ်နံၤခံကတၢၢ် ကီၢ်ခိၣ်ဘၣ်အူကၠံအတၢ်သူၣ်ထီၣ်န့ၣ် ကကဲထီၣ်ပယီၤအတၢ်လီၤ. ခဲအံၤန့ၣ် ပနၢ်ဟူဘၣ်လံ မၤဆိဒၣ်ဝဲဒၣ်ထဲဒၣ်ဘၣ်အူကၠံအဂီၢ်ဒံးလီၤ. လၢခံန့ၣ် တၢ်ကပိာ်ထွဲထီၣ်ဝဲအခံဒီး ဘၣ်အူကၠံအတၢ်သူၣ်ထီၣ်လီၤ. ဒီးလၢခံန့ၣ် ကကဲထီၣ်ဝဲပယီၤအတၢ်ခဲလၢာ်လီၤ. အဃိန့ၣ် တချုးလၢသုဘှီဒံးဘၣ်န့ၣ် သုးခိၣ်သးမံညီၤဖိတဲလီၤဘၣ်ဆၣ်န့ၣ် ပှၤတနီၤ ပှၤဟဲထီဒုၣ်ထီဒါစ့ၢ်ကီးသုးခိၣ်သးမံညီၤဖိန့ၣ်လီၤ. အဃိန့ၣ်ဒီးတၢ်အံၤ သုးခိၣ်သးမံညီၤဖိထံၣ်ဆိဂၤဖးယံာ်လံ တၢ်သူၣ်ထီၣ်ဝဲအံၤန့ၣ် မုၢ်နံၤခံကတၢၢ်မ့ၢ်ဂ့ၤ, ဘၣ်အူကၠံအတၢ်ဂီၤထးဖီမ့ၢ်ဂ့ၤန့ၣ် မုၢ်နံၤခံကတၢၢ်န့ၣ် ကကဲထီၣ်ဝဲဒၣ်တၢ်ဟးဂူာ်ဟးဂီၤလီၤ. အဃိန့ၣ် တၢ်ကလုာ်လၢသုနၢ်ဟူဝဲအံၤန့ၣ် မ်သုကပဲာ်ထံနီၤဖးတက့ၢ်. သုကပာ်ဖှိၣ်ထီၣ်က့ၤသုသးဒီးသုကဒၢးသကိးက့ၤပယီၤ ဒီးဆၢဖိမုၢ်ဂၤထံထံဆးဆး, BGF နာ်က့န့ၣ် အဖိအမါအဟံၣ်အဃီအိၣ်လၢပယီၤအထၢပူၤလီၤ. PC နာ်က့န့ၣ် အဖိအမါအိၣ်လၢပယီၤအထၢပူၤလီၤ. အဟံၣ်အဃီအတၢ်လီၢ်တၢ်ကျဲ လၢကပာ်ဖှိၣ်ထီၣ်က့ၤသးဒီးကဒၢးသကိးက့ၤပယီၤန့ၣ် ဆိကမိၣ်တဂ့ၤ, ဆိကမိၣ်တဂ့ၤ. တုၤလၢနဒၢးသကိးနမၤသကိးဝဲ နကဘၣ်မၤတုၤအဃၣ်သံလီၤ အဃၣ်မ့ၢ်တသံဘၣ်န့ၣ် သုဟံၣ်သုဃီသုဖိသုမါ ကကဲထီၣ်ပယီၤအတၢ်ခဲလၢာ်လီၤ. အဃိန့ၣ် ထံဖိကီၢ်ဖိဒီးကမျၢၢ်န့ၣ် ဆီၣ်ထွဲသုလၢပာ်ဖှိၣ်လၢက့ၤသုသး, ပာ်ဖှိၣ်လၢက့ၤသုသး, သုပဲာ်ထံနီၤဖးဂၤထံထံဆးဆး, မ်ပှၤတဒူၣ်ပှၤတဆှၢန့ၣ် အဟံၣ်အဃီအဖိအမါ အိၣ်လၢပယီၤအထၢပူၤလီၤ. ယအဲၣ်ဒိးတဲဒ်န့ၣ်လီၤ. ဒီးလၢတဂီၤညါအံၤန့ၣ် ဒီးတနံၤညါအံၤန့ၣ် တၢ်ကစီၣ်ခံခါအံၤန့ၣ် သုပဲာ်ထံနီၤဖးအီၤတက့ၢ်. တၢတခါန့ၣ် မ့ၢ်ဒၣ်ကီၢ်ခိၣ်ဘၣ်အူကၠံအဂီၢ်လၢပယီၤမုၢ် ယိၤသ့ဝ့ၢ်, လၢခံန့ၣ် တၢ်ကပိာ်ထွဲဒၣ်အခံလၢဒၣ် ကီၢ်ခိၣ်ဘၣ်အူကၠံအတၢ်သူၣ်ထီၣ်န့ၣ် တၢ်ကကဲထီၣ်ပယီၤအတၢ် ခံခါတခါန့ၣ် သုမ့ၢ် KNU ပှၤဖီၣ်တၢ်စုကဝဲၤပာ်ဖှိၣ်တဂ့ၤအသးဒီး ဒုးသကိးက့ၤပယီၤဒီး ပဲာ်ထံနီၤဖးအီၤတက့ၢ်. တၢ်ဘျုးလီၤ.